ခွါတံၢ် နဘၣ်တၢ်တမံၤမံၤဧါ. ဖိဒိၣ်မုၣ် ဖဲတဘိန့ၣ် နလဲၤန့ၢ်ဖဲလဲၣ်. အီ နတဲတၢ်တခါအံၤန့ၣ်ဧါ. ယမိၢ်ဟ့ၣ်လံယၤ, လံၤဃာ်လၢယနီၢ်ဆံးခါလံလီၤ. နမိၢ်ဟ့ၣ်လီၤနၤန့ၣ်ဧါ. ဖိဒိၣ်မုၣ် ခဲခဲန့ၣ် နအိၣ်ပှဲၤနံၣ်လံလဲၣ်. နမံၤဒ်လဲၣ်. ခွါတံၢ် နသံကွၢ်တၢ်ဂ့ၢ်ခါဘၣ်မနုၤလဲၣ်. ပတုာ်သ့ၣ်ညါလီၤသး ဘၣ်မနုၤအဃိ ယကဘၣ်တဲဘၣ်နၤလဲၣ်. တၢ်သံကွၢ်မ့ၢ်တကြၢးဘၣ်ခီဒီး ယသးဝံသးစူၤထီၣ်နီၤ ဖိဒိၣ်မုၣ်. မ့ၢ်ကီးန့ၣ် ယသးဟူးဝးအါတလၢတစဲးဖိအဃိန့ၣ်လီၤ. နညါဘီဘီဒံးလီၤ. ဘၣ်မနုၤအဃိ နဟဲထၢတၢ်တဃာ်လၢကါချၢခိၣ်ဒ်လဲၣ်. နမိၢ်မး နမိၢ်အိၣ်ဖဲလဲၣ်. ယမိၢ်မၤတၢ်လၢကီၢ်ဆၣ်, အိၣ်တၢ်လီၢ်ဖဲအံၤ, မိၢ်ဘၣ်မၤတၢ်နးရၣ်, ဘၣ်မၤတၢ်လၢဂီၤခီ က့ၤတုၤလၢဟါခီန့ၣ်, ဘၣ်ဆှၢယၤလၢကၠိအဃိန့ၣ်, ယဟဲထၢတၢ်တဃာ်ဒ်သိးယကမၤစၢၤအီၤမး. ပကဘၣ်ဃုစ့ဒ်သိးပကအီၣ်ဘၣ်တနံၤဂီၢ်တနံၤဂီၢ်န့ၣ်မး. ဒီးမ့ၢ်ကၢ်နပၢ်မး, ပှၤသံကွၢ်လၢအပၢ်ဘျီဃီလီၤ ကစၢ်မဲာ်ထံလီၤ ဆိကမိၣ်ဆံးလီၤအသးနီၤ. စးထီၣ်လၢယအိၣ်ဖျဲၣ်န့ၣ် ယတထံၣ်ဘၣ်ယပၢ်မဲာ်နီတဘျီဘၣ်. အမဲာ်ထံလီၤဘျီဒီးဟီ ဘျီဖါတံၢ်အန့ၣ်ကွၢ်ဃီမ့ၢ်န့ၣ်နီၤ. ဖါတံၢ် တၢ်မ့ၢ်တအိၣ်နီတမံၤလၢၤဘၣ်န့ၣ် ဝံသးစူၤလီၤ. တၢ်ဘျုးလီၤနီၤ ဖါတံၢ်. ပိာ်မုၣ်တၢ်ချၢတဂၤအံၤ, ပြထါကူ နတဘၣ်နီတမံၤဘၣ်မ့ၢ်ဧါ. အသးဟဲပၢၢ်ထီၣ်လၢလီၤဂာ်လၢအဖိမုၣ်နီၤ. ဘျီလူၤပိာ်ဝဲအခံ, ပိာ်မုၣ်ဖိန့ၣ် တမၤလဲၤအီၤတၢ်ဆၢကတီၢ်ဘၣ် လၢတၢ်ဃုထၢ တၢ်ဒၢတၢ်တဃာ်အဂီၢ်န့ၣ်, ပာ်လုၢ်ပာ်ပှ့ၤတၢ်ဆၢကတီၢ်ဂ့ၤမး. အကးအီၣ်နၤကိးလီၤသၢ, သးဆိကမိၣ်လၢသးသးဒ်တမ့ၢ်ဘၣ်. ပကလူၤကွၢ်ထွဲအခံ, ကွၢ်ကလဲၤတုၤဖဲလဲၣ်. ပြထါကူန့ၣ် လူၤဃုကွၢ်အဖိမုၣ်ကိးမုၢ်နံၤဒဲးလီၤ. ကွၢ်ဃုဝဲကိးမုၢ်နံၤဒဲး, အဲၣ်ဒိးထံၣ်ဘၣ်က့ၤအမါယံၤမး. လၢခံ ပိာ်မုၣ်ဖိအမိၢ်မၤတၢ်တဂၤ လၢတၢ်မၤလီၢ်န့ၣ်, ကီၢ်ဆၣ်န့ၣ် ကပလီၤကန့ၢ်လီၤ. မိၢ်မိၢ်, ယဟဲမၤစၢၤနၤမိၢ်ဧၢ. ဖိမုၣ်နဟဲလၢကီၢ်ဆၣ်တၢ်မၤလီၢ်ဘၣ်မတၤဒ်လဲၣ်. တၢ်ဘၣ်ဘၣ်သ့, ကနၣ်မိၢ်မိၢ်နီၤ, က့ၤအိၣ်လၢဒၢးန့ၣ်နီၤ. မိၢ်နမၤတၢ်နလီၤဘှံးလၢာ်လံန့ၣ်, တလီၤဘှံးဘၣ်, လၢယဖိမုၣ်အဂီၢ်န့ၣ် မၤမုာ်ထီဘိလီၤ. လၢတၢ်လီၢ်ဖဲန့ၣ် မတၤတဂၤမၤတၢ်လဲၣ်. ဖါတံၢ် နဟဲပှၤကၠိသးဘၣ်မနုၤလဲၣ်. ပှၤခံဂၤထံၣ်လိာ်သး ထံမူထီၣ်ပှၢ်က့ၤလၢအခၢၣ်အဘၢၣ်စၢၤလံ. အိၣ်ဆူၣ်အိၣ်ချ့ဧါ, ပတထံၣ်ဘၣ်လီၤပသးဖးယံာ်လံ. မိၢ်ဧၢ, နသ့ၣ်ညါတံၤတဂၤဧါ. အကဲပဒီသကိးလၢညါလၢပထီၣ်ကၠိအခါန့ၣ်, ပထံၣ်လီၤပသးဖးယံာ်လံ. ယတဆိကမိၣ်လၢပကတိၤလီၤပသးလၢၤဘၣ်. နဖိမုၣ်ဒိၣ်ထီၣ်ထဲအံၤလံဧါ. မ့ၢ်ဒီးမ့ၢ်ဒီး တၢ်ဆၢကတီၢ်ပူၤဝဲချ့မး. အနံၣ်အိၣ် 16 နံၣ်လံ. မိၢ်နတဲဒၣ်န့ၣ်ကမၣ်လံ, ယပှဲၤထီၣ် 17 နံၣ်လံ, တအါသီဘၣ်န့ၣ် ယကပှဲၤထီၣ် 17 နံၣ်လီၤ. နဖိမုၣ်လီၤအဲၣ်ဒိၣ်မး. မိၢ်နမၤနီၣ်တၢ်ကမၣ်ဧါ, ယသးအိၣ် 17 နံၣ်လံ, တအါသီဘၣ်န့ၣ် ယကပှဲၤထီၣ် 17 နံၣ်လီၤ. အီ မ့ၢ်မ့ၢ်မ့ၢ် ဖိမုၣ်, သးမၤတၢ်အံၤအါတလၢအဃိ သးတိၢ်နီၣ်နနံၣ်လၢတဘၣ်ယံၤဘၣ်. နသးနံၤမး ယတိၢ်နီၣ်နတၢ်တန့ၢ်လၢၤဘၣ်. ယဆိကမိၣ်ကနဲတၢ်မၤအဂ့ၢ်လီၤ. သုကဘၣ်ကီဘၣ်ခဲအါနံၣ်အါလါလီၤ သုတၢ်အံၤ. နဖိသးနံၤမး နတိၢ်နီၣ်တန့ၢ်ဘၣ်. ပာ်သူၣ်ပာ်သးလၢနဖိမုၣ်အဂီၢ်ယဲၢ်. အီ အဝဲမး မတၤလဲၣ်. အီ သးပ့ၤနီၣ်တဲပျဲနၤဒီး, အအံၤန့ၣ်သးတၢ်အဲၣ်တီမး, ခဲကလါယကဖျီသးလီၤ. နမ့ၢ်ချုးဟဲနီၤ, ယကွဲမုာ်နၤ, ယကွဲမုာ်နၤ. မ့မ့ၢ်တၢ်ဘျုးတၢ်ဖှိၣ်လီၤ. တၢ်ဆၢကတီၢ်မ့ၢ်အိၣ်န့ၣ် ယကလဲၤမး. ဖဲန့ၣ်အခါန့ၣ် ယစ့တအိၣ်ဃီကလးလၢၤဘၣ်. အဃိန့ၣ် ပပၢ်မၢ ယပတုာ်ကွံာ်တၢ်ဖျီမး. ယဆိကမိၣ်လၢနကအိၣ်ဘၣ်မုာ်မုာ်ခုၣ်ခုၣ်လံ. အကတၢၢ်နကဘၣ်ဟဲက့ၤသူၣ်ထီၣ်နတၢ်အိၣ်မူနးနးဖှီၣ်ဖှီၣ်, ဃုာ်ဒီးနဖိမုၣ်ခံဂၤန့ၣ်, ယဆိကမိၣ် ပိာ်ခွါလၢအဲၣ်နၤန့ၣ် ကလုၢ်ထီၣ်နၤလၢလၢပှဲၤပှဲၤလီၤ. နတဘၣ်ဟဲတဲဆါတၢ်တဂ့ၤ, နတဘၣ်ဟဲတဲအၢယၤတဂ့ၤ. နတၢ်လိၣ်တၢ်လဲၤလၢကအိၣ်မ့ၢ်ဧါ, မ့ၢ်အိၣ်တမံၤမံၤန့ၣ် လဲၤကွံာ်လၢယံၤ. ယတၢ်အိၣ်မူန့ၣ် ယကလဲၤပှၤယၤလီၤဂ့ၤလံ. ယတမၤစူၤယခိၣ်နူာ်လၢၤဘၣ်. ပထါကူ နဘၣ်တၢ်တမံၤမံၤဧါ. နတၢ်တိာ်ဆူမဲာ်ညါကမၤသးဒ်လဲၣ်. တဘၣ်နီတမံၤဘၣ်လ့ခါ, တၢ်ဂ့ၢ်တၢ်ကျိၤမုၢ်ကီၢ်န့ၣ်, တၢ်ဘျုးလီၤနီၤ, ဝံသးစူၤ, တၢ်ခဲလၢာ်န့ၣ်မၤသးလၢတၢ်ဂ့ၤလီၤ. အသးနံၣ်အိၣ် 17 န့ၣ် ဘၣ်လိာ်သးဒီးယဖဲတဘိယမဲာ်လီၤ. အမံၤနာ်က့ဘၣ်လိာ်သးက့ၤ, ယတတဲဖျါဒံးဘၣ်. ပထါအမဲာ်ထံလီၤကွၢ်လီၤအဖဲတဘိန့ၣ်, ကမ့ၢ်အဝဲဧါသၢ, မ့ၢ်ယဖိမုၣ်ဧါသၢ, ယကလဲၤလူၤကွၢ် ယကလဲၤလူၤကွၢ်, မ့ၢ်အအိၣ်ဒံးဖဲန့ၣ်ဧါ, လၢတၢ်မၤလီၢ်လိၣ်န့ၣ်, ဘျီန့ၣ် တၢ်မၤခိၣ်လီၢ်လဲၤစံၣ်လူၤကွၢ်ဝဲ, တ ထံၣ်လၢၤဝဲဘၣ်. ယနၢၤအီၤလၢတၢ်အဲၣ်န့ၣ်တဘျုးဘျီလံ. ဖါတံၢ်တဂၤန့ၣ် ဖါတံၢ်တဂၤန့ၣ် အသးတဂ့ၤနီတစဲးဘၣ်. တဲထီၣ်တၢ်ဖဲအထးခိၣ်ဂီၤထံးလီၤ. ယသးတမုာ်နီတစဲးဘၣ်. ယမိၢ်ဘၣ်ဟီၣ်လၢအဃိ, သးဘၣ်ဖှီၣ်လၢအဃိ, ဟဲလူၤဝဲတုၤလီၤဒ်န့ၣ် ဖီၣ်ထီၣ်ဖိဒိၣ်မုၣ်ဒီးသံကွၢ်ဝဲ, ဖိဒိၣ်မုၣ် နမံၤဒ်လဲၣ်, နမဲာ်သၣ်လီၤဝဲလၢမတၤလဲၣ်. ပျဲကွံာ်ယၤ, ပျဲကွံာ်ယၤ. စးထီၣ်ဖဲယထံၣ်ဒီးသးနၤဝံၤန့ၣ်, ယမိၢ်န့ၣ်ဘၣ်ဟီၣ်မးမးလီၤ. တအီၣ်လၢမ့ၤ တအီၣ်လၢထံ, တဘၣ်နီတမံၤဘၣ်. နာ်က့သ့ၣ်န့ၣ် ခဲခဲအံၤ နသးနံၣ်အိၣ် 17 နံၣ်, ဘၣ်လိာ်သးဒီးယဖဲတဘိန့ၣ်အမဲာ်လီၤ. နသ့ၣ်ညါဒ်လဲၣ်, လၢယကဲပှၤလၢအပၢ်တအိၣ်ဘၣ်န့ၣ်, နသးနံၣ် 17 နံၣ်, ဒ်သိးဒီးယဟ့ၣ်လီၤပာ်နမိၢ်လၢညါန့ၣ်လီၤ. ဖဲတဘိအံၤန့ၣ်, ဒ်သိးသီလီၤနထံၣ်ယၤန့ၣ်, အဝဲထိၣ်သတြီၤလီၤဖဲခံဘိန့ၣ်, အကဲဝဲလၢညါမိၢ်ပၢ်ဟ့ၣ်လီၤပာ်ပှၤန့ၣ်, ဖဲခံဘိအံၤ, အကဲဝဲ သးယုၢ်ထီၣ်န့ၢ်အမံၤလၢသးကစၢ်လီၤမး. မ့ၢ်ကၢ် နကဲယပၢ်နီၢ်ကီၢ်လီၤန့ၣ်, မ့မ့ၢ်ယကဲနပၢ်လီၤ. ယၤန့ၣ်ယကဲနပၢ်လီၤ, တလိၣ်ပျံၤတၢ်နီတမံၤဘၣ်. အိ ယအိၣ်ဒီးယပၢ်လံ, ယအိၣ်ဒီးယပၢ်လံ. ဝံသးစူၤလီၤဖိမုၣ်, ယဟဲနီၤစးတစဲးဖိ. ယသးအိၣ်သု, ယအဲၣ်ဘၣ်သု, ယသ့ၣ်နီၣ်ဘၣ်သုထီဘိလီၤ. နတဘၣ်ဟီၣ်လၢၤတဂ့ၤနီၤ. က့ၤဆှၢယၤလၢနမိၢ်နီၤ. ယကတူၢ်က့ၤတၢ်သ့ၣ်တဖၣ်ခဲလၢာ်လီၤ. က့ၤဆှၢယၤလၢနမိၢ်, ယကမၢသုအိၣ်မုာ်မုာ်ခုၣ်ခုၣ်ခံဂၤလၢာ်လီၤနီၤ. ဖီၣ်ထီၣ်လီၤစုခံဂၤန့ၣ် က့ၤလၢအမိၢ်, အမိၢ်ဟီဒုးမၤတၢ်တဂၤလီၤ. အမိၢ်ထံၣ်ကၠိအီၤတဘျီဃီ ဂဲၤဆၢထၢၣ်ဖျိးကလာ်, နဟဲကဒီးလံဧါ. အဝဲစံၣ်ဃီၤ လီၤသံကွၢ်ဝဲအစဝံၣ်, တၢ်ဂ့ၢ်လၢယဖိမုၣ်န့ၣ် ဘၣ်မနုၤဃိန့ၣ် တဲပျဲယၤလဲၣ်. တဲမး. တမ့ၢ်ဘၣ် တမ့ၢ်ဘၣ်, ကံၣ်ဝံၤဆူၣ်ဝဲန့ၣ်, မ့ၢ်ကၢ်လၢဖဲတဘိယၤတၢ်ဂ့ၢ်မး နကတဲယၤလီၤန့ၣ်, တၢ်ဂ့ၢ်လၢကဲထီၣ်သးဝဲအံၤ တဘၣ်ဃးဒီးသးဘၣ်, တဘၣ်ဃးနၤဘၣ်ဒ်လဲၣ်. အဝဲကဲယဖိမုၣ်နီၢ်နီၢ်လီၤ. ကဲနၤဒီးယၤပဖိလီၤဒီး, စးထီၣ်ဖဲနအိၣ်ထီၣ်အီၤန့ၣ်, နတတဲဘၣ်ယၤဒီး, ယဟးဃုနၤနံၣ်တဖၣ်နံၣ်လံ. နကတဲလၢယကဲပှၤလၢအသးအၢန့ၣ်, ကဲပိာ်ခွါလၢတဟံးမူဒါလီၤတံၢ်ဘၣ်န့ၣ်, ပထးကူၣ် ပထးကူၣ်, ဝံသးစူၤ, တၢ်လၢနသးလီန့ၣ် ယဃုနၤဘၣ်လံနီၤ, ဝံသးစူၤလီၤ. ပထးကူၣ်န့ၣ် ကတီၤပာ်ဃာ်ဝဲလံာ်တၢ်ဖျီမး, လၢကဟ့ၣ်လီၤအမါန့ၣ်, တၢ်ဂ့ၢ်မတၤလဲၣ်တၢ်အံၤ, အဝဲတကဲနမါယၤ, အဝဲ အါစဝံၣ်ဧၢ, ယတဲလၢယကဖျီသးန့ၣ် ယကၤကီၤနၤလီၤ. စးထီၣ်လၢပလီၤဖးန့ၣ် ယတသးပ့ၤနီၣ်နၤနီတဘျီဘၣ်. ယတဲလၢယကဖျီသးန့ၣ် အနီၢ်ကီၢ်န့ၣ် ယကၤကီၤနၤလီၤ. နတဲတၢ်ခဲလၢာ်န့ၣ် အနီၢ်ကီၢ်လီၤမ့ၢ်ယၤ. ဝံသးစူၤနီၤ, တၢ်ခဲလၢာ်န့ၣ် ကဲယတၢ်ကမၣ်လီၤ. လၢသုဘၣ်ကီဘၣ်ခဲဒီဖိမိၢ်ခံဂၤအံၤန့ၣ်, ယတၢ်ကမၣ်အိၣ်ဒီးသုဖးဒိၣ်ညါ. စးထီၣ်ဖဲန့ၣ်န့ၣ် ယသ့ၣ်ညါသးလၢယဒၢန့ၣ်, ယပၢ်မၢယလဲၤမၤဟးဂီၤကွံာ်, ဝံၤဘျီန့ၣ် ယစးထီၣ်ဟးလီၤကွံာ် ကစုဒုဖိ, အတသ့ၣ်ညါဝဲနီတမံၤဘၣ်. စးထီၣ်ဖဲန့ၣ် ယဟးထီၣ်လၢတၢ်ချၢဘျီ ယဟးဃုနၤန့ၣ်, ယဃုနၤဖဲလဲၣ်ဃုနၤက့န့ၣ်, ယတထံၣ်နၤနီတဘျီဘၣ်. ယသးနာ်က့တလၢာ်နၤနီတဘျီဘၣ်. ယတဆိကမိၣ်လၢၤနီတဘျီဘၣ်လၢယကတိၢ်လိာ်သးဒီးနၤန့ၣ်. ဝံသးစူၤနီၤ, ဝံသးစူၤအစဝံၣ်, ဝံသးစူၤနီၤ, ဝံသးစူၤ. ယပျဲလၢသုတူၢ်ဘၣ်တၢ်နးတၢ်ဖှီၣ်ဒီးဖိမုၣ်ခံဂၤန့ၣ်, ယဆိကမိၣ်က့ၤတလၢာ်လၢၤဘၣ်. အစဝံၣ်, အအံၤယမၤပာ်လံာ်တဘ့ၣ်အံၤ, လၢပပှ့ၤပှၤတၢ်လီၢ်တၢ်ကျဲ, မုၢ်တနံၤလၢပမ့ၢ်ထံၣ်လိာ်ပသးန့ၣ် ပက့ၤအိၣ်ဃူအိၣ်ဖိးအိၣ်မုာ်အိၣ်ခုၣ်ဖဲန့ၣ်မး. ပကအိၣ်ဘၣ်ဟံၣ်တဖျၢၣ်ဃီလီၤဒီး ပကဖျီပသးဂ့ၤဂ့ၤဝါဝါမး. မ့ၢ်နကတူၢ်လိာ်ယၤဂီၢ်ဧါ, လၢနကဖျီသးဒီးယၤန့ၣ်, တူၢ်လိာ်ဝဲ တူၢ်လိာ်ဝဲ, ဖံဆၢ တူၢ်လိာ်ဝဲ, ယတၢ်မုၢ်လၢ်လၢပှဲၤလံ. ပတၢ်အဲၣ်အကျဲမ့ၢ်ကီမ့ၢ်ခဲဘၣ်ဆၣ်, မုၢ်တနံၤန့ၣ်ကမုာ်ထီၣ်က့ၤဝဲလီၤ. ကဲ ပကလဲၤ, ပကလဲၤ, ကလဲၤတကိးလၢနဖံအိၣ်, လၢနမိၢ်အိၣ်. နဟဲက့ၤပၢၢ်ထီၣ်ဘၣ်မနုၤလဲၣ်. ပှၤပိာ်မုၣ်လၢနဃုအီၤ 17 နံၣ်တဂၤန့ၣ် တၢ်တဂၤအံၤလီၤ. မ့ၢ်မိၢ် တၢ်တဂၤအံၤလီၤ. ဖဲန့ၣ်ဆၢကတီၢ်န့ၣ် နပၢ်တဲဝဲလၢ သုဟံၣ်ဖိဃီဖိန့ၣ် ဖှီၣ်ယာ်အဃိန့ၣ်, သုမ့ၢ်ဖျီသးန့ၣ် သုကဘၣ်ဟ့ၣ်စ့ 7000 မး. အၢ ဒီးမုၢ်ဂၤ, ဖဲန့ၣ်အဆၢကတီၢ်န့ၣ် ကါဘၢဃီနကိာ်ပူၤန့ၣ်, သးမၢနတဲတၢ်လံန့ၣ်, ကွၢ်ကွၢ်နတၢ်အိၣ်သးခဲခဲအံၤမး. ပှၤပိာ်မုၣ်ကၢ်သိးနၤန့ၣ်, နကဟဲထီၣ်လၢယဒၢးပူၤအဂီၢ်န့ၣ်, နတကြၢးနီတစဲးဘၣ်, နတကြၢးတဲတၢ်နီတမံၤဘၣ်. ပှၤပိာ်မုၣ်ကၢ်သိးနၤန့ၣ်, မ့ၢ်နကၢကီၢ်ဒီးဟံၣ်ကၢ်, ကွၢ်လီၤကွၢ်နသးန့ၣ်, တကြၢးထီၣ်ယဟံၣ်နီတစဲးဘၣ်. မိၢ်ဧၢ တဘၣ်တဲယၤန့ၣ်တဂ့ၤမး. လၢယတဂၤမၢ်, နဖိမုၣ်တဂၤန့ၣ်ဧါ, အဒိတၢ်ဂ့ၤမၢ်န့ၣ်, သနာ်က့ မ့ၢ်အသွံၣ်ဘၣ်လိာ်သးဒီးနၤယဲဧါ တဂၤအံၤ, မိၢ်ဧၢ နဟးတဲနၢ်ကၠိတၢ်မနုၤလဲၣ်, အလီၤမၢ် 17 နံၣ်ညါဒီး, အိၣ်ဟဲက့ၤကွဲဒီးအပိာ်မုၣ်ဖိ 17 ဂၤန့ၣ်, မ့ၢ်အမ့ၢ်ဂီၤယဲဧါ, မ့ၢ်တမ့ၢ်နဖိမုၣ်လီၤတၢ်တဂၤန့ၣ်, တၢ်တဂၤအံၤလီၤယဖိမုၣ်, ယတူၢ်လိာ်သ့မၢ်ယဖိမုၣ်န့ၣ်, နတူၢ်လိာ်လၢနထးခိၣ်န့ၣ်, အလီၤတံၢ်ဂီၤယဲဧါ, နမ့ၢ်ခဲအံၤနုာ်လၢပတၢ်အိၣ်မူပူၤန့ၣ် နကဘၣ်မၤကွၢ်ဆိနဖိသွံၣ်, မ့မ့ၢ်မးလဲၤနသ့မၢ်, မ့ၢ်ကန့ၣ်ဖိဆၢ, ပကက့ၤပာ်စဲးဟီမၢ်, ပက့ၤန့ၣ်ကဂ့ၤဒၣ်ဃီ, နီၤ, ပလဲၤနုာ်တန့ၢ်ယံာ်ယံာ်ဒီး, ဖါ, နဟဲက့ၤပၢၢ်ဒီးဆံးယံာ်ဒ်လဲၣ်, နဘၣ်ကီဘၣ်ခဲလၢတဘျုးနံၣ်ညါတီၢ်ပူၤညါနီၤ, နသးဖးဆူညါနီၤလၢနတၢ်အိၣ်မူပူၤန့ၣ်, ကနၣ်ဝဲအမဲာ်ထံလီၤ. တၢ်ဖုဧၢ ယတဲတၢ်န့ၣ်လၢပဟံၣ်ဖိဃီဖိအဂီၢ်နီၤ, တၢ်တနံၣ်န့ၣ် ယတဲနၤဝံၤလံမ့ၢ်ယၤ, စံးစဝံၤအဲၣ်ဖိဆၢရၣ်ဒီးဖဲန့ၣ်ဆၢကတီၢ်န့ၣ်, မ့တမ့ၢ်လၢနပၢ်အဃိဘၣ်န့ၣ်, သုခံဂၤန့ၣ် သုဖျီသုသးဖးယံာ်လံ, သုအိၣ်မုာ်အိၣ်ခုၣ်ဘၣ်ဖးယံာ်လံ, စံးစဝံၤနာ်က့ အသူးသ့ၣ်လၤကပီၤဟးဂီၤဖးရၤညါ, ဖဲန့ၣ်ဆၢကတီၢ်န့ၣ်, အမ့ၢ်သးလီနကျိၣ်စ့နတၢ်ထူးတၢ်တီၤန့ၣ်, အကအိၣ်ခီဝဲတုၤလၢခဲကနကွၢ်ဝဲစုဒ့ခံခီန့ၣ်တဧါ, အလီၢ်အိၣ်တီၢ်ဒံးဒီး, အမ့ၢ်သးလီနတၢ်ထူးတၢ်တီၤ တအိၣ်ခီဝဲတုၤလၢခဲကနဝံၤလၢၤဘၣ်, ဘျီမိၢ်န့ၣ်ကွၢ်ထီၣ်တၢ်, ဘျီဖိခွါတဲအီၤ တဘျုးနံၣ်တဘျုးလါလံ, ယတပာ်တီၢ်ယတၢ်ဟးဃုနၤနီတစဲးဘၣ်. ခဲခဲအံၤန့ၣ် တၢ်ထူးတၢ်တီၤခဲလၢာ်န့ၣ်, ယကအးလီၤလၢယဖိမုၣ်စုပူၤခဲလၢာ်လီၤ. ကွၢ်ကွၢ်ဒံး, ကွၢ်ကွၢ်ပလံၤမုၣ်တဂၤန့ၣ်, အတၢ်လီၤဂာ်တၢ်သးဖိဆၢလၢအနီၢ်ဆံးခါလံလီၤနထံၣ်ဧါန့ၣ်, တလွဲနီတစဲးဘၣ်. နတထံၣ်ဧါ. ထါပထါ, ဟံးနီၣ်ပာ်မုာ်, နမၢယဃုသ့ၣ်ညါတၢ်ဂ့ၢ်န့ၣ် တၢ်ဂ့ၢ်ခဲလၢာ်ယဃုသ့ၣ်ညါဝံၤလံ, ယမၤကွၢ်နၤဝံၤကၠီလံ လၢပှၤဒီဖိမိၢ်ခံဂၤအဂ့ၢ်န့ၣ်မး, ဖဲအဝဲသ့ၣ်စံၣ်လီၤအဆၢကတီၢ်န့ၣ်, အတဟးလၢအဂၤနီတလိၣ်ဘၣ်, အမၤလီၤတၢ်ဖဲအံၤလီၤ, အမၤလီၤတၢ်ဖဲကီၢ်ဆၣ်တၢ်လီၢ်ဖဲအံၤလီၤ, မၤအီၣ်ဝဲဒၣ်နးနးဖှီၣ်ဖှီၣ်လီၤ, အတဖျီသးဒီးပှၤလၢဂၤနီတဂၤယဲဘၣ်, ပိာ်ခွါနာ်က့တလဲၤမၤဘူးအီၤနီတဂၤယဲဘၣ်, အိၣ်ဒၣ်ဝဲခံဂၤန့ၣ်လီၤ, အိၣ်ဝဲတုၤအခဲအံၤန့ၣ်, တၢ်အိၣ်မူလၢအဂ့ၤန့ၣ် အိၣ်ဒီးခူသူၣ်ဝံၤဒ်သိးသိးလီၤ, အတအၢတသီနီတမံၤဘၣ်, နမၢယမၤကွၢ်သုန့ၣ် ယမၤကွၢ်နၤဝံၤလံအံၤ, ကွၢ် နကွၢ်ကွၢ်လၢနမဲာ်တထံၣ်, နကသ့ၣ်ညါဘၣ်လီၤ. တၢ်မ့ၢ်တၢ်တီခဲလၢာ်န့ၣ်, ဖျါထီၣ်ဖဲလံာ်တဘ့ၣ်အံၤအပူၤလီၤ နကွၢ်ဘၣ်ထံၣ်,